ညါလဲၤလဲၤ အဝဲသ့ၣ် ညါ အိၣ် ပှၤညါလၢ ညါလဲၤလဲၤလီၤ, ခးပျၢ်လီၤ, ခးညၣ်ပျၢ်လီၤ, ညၣ်ဖးန့ၢ် ညၣ်ဒီဒူၣ်, ညၣ်မတၤမတၤလၢဒွးတဘၣ်လီၤ, ညၣ်လဲၤလဲၤ, ခးဝဲညၣ်ပျၢ်နီၤ. ညၣ်လဲၤလဲၤနီၤ, ညၣ်ဂီၢ်မုၢ်ဂီၢ်ပၤ, ညၣ် နက့ဖျိနီတဘ့ၣ်လီၤ, ခးညၣ်ထံနီၤ, ဟဲတဂၤလီၤညါ ဟဲတဂၤဒီးဘၣ်ခးလီၤတဂၤလီၤ, မၤတဘ့ၣ်န့ၣ်လီၤ အဝဲသ့ၣ်, တၢ်တဘ့ၣ်ဒုး အိၣ်ညီကံလိ 10 ညါ, ဝဲ buffalo buffalo ပရံတဘ့ၣ်ဘၣ်နီၤ, တၢ်တဘ့ၣ်ဒုးဖးန့ၢ် မိၢ်န့ၢ်, အယၤသံၣ်ညါဘ့ၣ်, ကွၢ်အီၤဖးယံာ်လံ ဟဲထီၣ်တရ့တရ့, ထံဆး ဒီးဝဲ လၢဘၣ်ခိးဘၣ်ခးတဝီဒံးနီၤ, ခးတထံၣ်ခံဘ့ၣ်ဒီးဝဲသ့ၣ်န့ၣ်, တထံၣ်န့ၣ်ခံဘ့ၣ် တစ်ချက်နှစ်ကောင် တစ်ချက်တစ်ကောင် တစ်ချက်နှစ်ကောင် ဆယ့်လေး မဝဲ, ခံဘ့ၣ်, ခးထံၣ်န့ၢ်ခံဘ့ၣ်ညါ, မၤယလီၤ, မၤဘၣ်လီၤဝဲ, ခးထံၣ်န့ၢ်ခံဘ့ၣ်ဒီးဝဲသ့ၣ်, ဖးန့ၢ်လီၤနီၤဝဲ, မိၢ်န့ၢ်ဖးန့ၢ်, ခးတထံၣ်ဒီးဘၣ်ခံဘ့ၣ်ဒီး ကိးညါတဆံး, မၤဘ့ၣ်ဒီးလံဒီးဝဲသ့ၣ် မၤဘ့ၣ်ဒီးလံ မၤတဘ့ၣ်ကဒီးလံနီၤ, မၤတဘ့ၣ်ကဒီးလံ, စီကထံ စီကထံ ပှၤအဲၣ်ဒိးအိၣ်မး ပှၤတဲအဃိန့ၣ် ပှၤညါဟဲခး, ဘၣ်သံကွၢ်ရၣ်န့ၣ် လဲၤခးညၣ်ဒံးဧါ, မ့မ့ၢ်လဲၤခးညၣ်ဒံး, အဲၣ်ဒိးညၣ်က့ၤတဘ့ၣ်ဘၣ်တဲ, အဃိန့ၣ် ပှၤတဲဒ်န့ၣ်ဒီး ယဟဲလီၤ တနံၤညါ ယဟဲဒီးကဲထီၣ်ကီးလီၤနီၤ, တၢ်ဘ့ၣ်န့ၣ် ဖါတံၢ်အဲၣ်ထူအသး buffalo ဘ့ၣ်န့ၣ် ဝဲအဲၣ်ဒိးအီၣ် buffalo ဒီးတဒၣ် ဘိဒီးနၤ ဒီပုၢ်ဝဲၢ်သ့ၣ် ငက့ဖၠူ ငက့ဖၠူ, ဘိဒီးဖးန့ၢ်လီၤနၤ, အံၤနၤကြၢး, မၤတဘိဒီးလံနၤ ငက့ဖၠူ, တၢ်ဝဲညါဒ်ကဲထီၣ်နၤ, ငက့ဖၠူဖးန့ၢ်တဘိနီၤ, ဝဲဒ်ဖးန့ၢ်လီၤ ဖးန့ၢ်လီၤ မၤခးန့ၢ်ဒီးတဘိကဒီး, ဟဲကီးတရံးဒီးဖဲဒီးခးန့ၢ်ဒီးတဘိကဒီးဖဲဒ်, ငက့ဖၠူဝဲ ငက့ဖၠူ, တဘိဒီးနၤ ဒီပုၢ်ဝဲၢ်သ့ၣ်, စီငက့ဖၠူဒီးလီၤနၤ, ဘၣ်ဒီးခိၣ်သၣ်ဃံဒီးလံဘိ, ခိၣ်ထံန့ၣ်တီၤ, စီငက့ဖၠူ စီငက့ဖၠူ မၤတဘိဒီးလံ စီငက့ဖၠူ ခးဖဲတၢ်လိၣ်မး, ညၣ်ထိၣ်ဘၣ်ဒီဂီၢ်, ညၣ်ထိၣ်ဒီဂီၢ်ဒီး, ထံၣ်ဆဲးတဂၤ ထံၣ်ဆဲးတဂၤ ထံၣ်ဆဲးတဂၤ, ထံၣ်ဆဲးတဂၤ ထံၣ်ဆဲးတဂၤ, ဘိဒီးနၤ ဒီပုၢ်ဝဲၢ်သ့ၣ် ငက့ဖၠူ ဖးန့ၢ်လီၤ ဒီပုၢ်ဝဲၢ်န့ၣ်, အံၤနၤကြၢးလီၤနၤဝဲညါ မၤတဘိဒီးလံ အိၣ်လၢဖဲတၢ်ကျိဘၣ် အဝဲသ့ၣ် ဃိလီၤတဲထံကျါဟီဒီး ကမၣ်လၢကၠီန့ၣ် မ့ၢ်မၤတၢ်မၤဒံး ညၣ်ဒ်ဟူးဂီၢ်ထံ ဃိလီၤတဲထံကျါဃီ ယဘ့ၣ်လီၤကုထံနီၤ ယဖိမၤကၠီ ပထံတန့ၢ်လီၤ ဘ့ၣ်ထဲ ဒီပုၢ်ဝဲၢ်သ့ၣ်, စီငက့ဖးန့ၢ်ဘ့ၣ်ဒီး စီငက့ ဖးန့ၢ်လီၤဝဲ, ပၢ်မၤသးမိၢ်သးအီၣ်ဒီးမံၤလီၤမး, မၤသးမိၢ်သးအီၣ်ဒီးမံၤဒီး ဘၣ်အိၣ်ဘှံးအိၣ်သါကၠိၢ်ပှၤသ့, အိၣ်ဘှံးအိၣ်သါကၠိၢ်ပှၤသ့, မံၤအီၤတပာ်လၢၤနၤ တဲကၠီမံၤဒီး ဖံသံဝဲသ့ၣ်, ညၣ်ဟဲထီၣ်ရူၢ်ရူၢ်ဒီး ထံလီၤဆူကယီယီယီ ညၣ်ထီၣ်ဒီးမး, ဒီပုၢ်ဝဲၢ်သ့ၣ် ခးညၣ်မုာ်မး, ကဲ, ကီၤလၤဝါဟဲရူၢ်လီၤ ကီၤလၤဝါဟဲဃုခးညၣ် လၢပၣ်တံၣ်တဘ့ၣ်နီၤ ပၣ်တံၣ် ပၣ်တံၣ် အဝဲသ့ၣ်, မ့ၢ်လၢပၣ်တံၣ်တဘ့ၣ်, ခိၣ်ဘၣ်ခံန့ၣ်ပာ် ခးကၠိဒံးဘၣ်ညီကလီၤ, ဖျါထီၣ်က့ၤလီၤ ဖျါထီၣ်က့ၤလီၤ ခးကၠိဒံး, ဘၣ်ခိၣ်သးဃံပိာ်, ဝါ မိၢ်သးအီၣ်မ့ၤနီၤ တူၢ်န့ၢ်လၢၤဘၣ်, သးဟဲကနိးထီၣ်ကယီကယီလံဒီး ပဟဲဘိၣ်ဝါမ့ၤဒီး ထွံၣ်သံဝဲသ့ၣ်ဝဲ အိၣ်ဘှံးကၠီသ့ၣ်ဒီပုၢ်ဝဲၢ်သ့ၣ်နီၤ, ဖးန့ၢ်ပှဲၤ, ဘ့ၣ်ဖးန့ၢ်, ဘ့ၣ် 4 ကလိ 5 ကလိ ကလိဆံ, အိၣ်ဘှံးကၠိဖိ အီၣ်တၢ်ကၠိဖိ မၤကစးထီၣ်ကဒါက့ၤနီၤ, မၤတဘ့ၣ်လီၤန့ၣ် စီၤက့, ယၤလၢခိၣ်သးဃံန့ၣ်ပိာ်ယၤ, စီၤက့ စီၤက့, ဒီပုၢ်ဝဲၢ်သ့ၣ်, ဘၣ်ဝဲပျိၢ်ခိၣ်န့ၣ်ကၠီကလဲာ်န့ၣ် တဟူးတဂဲၤဘၣ် နခးမ့ၢ်ဘၣ်ဖဲန့ၣ်ဘၣ်ဝဲ နခးမ့ၢ်ဘၣ်ဖဲန့ၣ် ဝဲတဟူးတဂဲၤဘၣ်ညါဟဲ, ကၢ်ဒိကၢ်ခးယၤဒွးတဘၣ်လၢၤ, ဒီပုၢ်ဒီဝဲၢ် တံၤဖိသကိးဖိ ဖိဒိၣ်ကၢ်လံၤသ့ၣ် ဖါတံၢ်အိၣ်ဘှံးကၠိဖိန့ၣ်, ဟဲဘိၣ်မ့ၤဘၣ် ဟဲကၠီလၢထံလၢတကွံာ်သၣ်လီၤ, ထံလၢတကွံာ်သၣ် အီၣ်ဆူၣ်လိာ်သး, လၢတၢ်လီၢ်ခံန့ၣ်စလိတဘ့ၣ်ဒံး, မ့ၢ်ကပှၤဆဲးဖိပှၤလိၣ်ပှၤဒီဒူၣ်ဒံး, ပှၤမ့ၢ်လိၣ်ဒီဒူၣ်န့ၣ် ယဲယသးဖှံကျၢၢ်, ပှၤမ့ၢ်လီၤကီယလီၤ, ယမၤမုာ်ကတၢၢ်, အယကလဲၤခးဒီးတပျၢ်ကဒီး, လၢန့ၣ်ခီလီၤ ယသးပှၢ်မုၢ်နၤဟဲယဒီး ယတသ့ၣ်ညါချုးဒီး, မ့ၢ်ဆိကမိၣ်သးကီၤလၤဝါကါလီၤ အသ့ၣ်ဝဲခံဂၤလီၤဒီး ဒီးအဲၣ်ဖးခံဂၤ, အိၣ်လၢဘၣ်န့ၣ်ပၢ်, မ့ၢ်ခးန့ၢ်ပှၤဘ့ၣ်လဲၣ်တဘၣ်ဘၣ်, ခါယအိၣ်ဘှံးအိၣ်သါမး အိၣ်ဘှံးဝံၤလံ, အိၣ်ဘှံးယအီၣ်တကွံာ်သၣ်ခံဖျၢၣ်တကိၣ်တဘိၣ်, ဘျီဒီးယကဒံလီၤကဒါဒီး, လဲၤခးဒီးတပျၢ်ဒီး, အဝဲဒၣ် ခးတၢ်ပှၤဒိန့ၢ်ပှၤတအိၣ်ဝဲနီၤ ဒိနၤတအိၣ်ယဲကွၢ်တဂ့ၤဘၣ်နီၤ, ကွၢ်တဂ့ၤဘၣ်နာ်က့ ခီပညီသုဝဲဒၣ်သုဂုာ်ကျဲးစၢးဒီး ဟ့ၣ်ဂံၢ်ဟ့ၣ်ဘါယၤ ဆီၣ်လီၤကွၢ်ယတၢ်ဂီၤအဃိသတးဒီး ယစံးဘျုးသုဒိၣ်မးလီၤနီၤ. အဃိန့ၣ် ယကစးကဒါဒီးတဝီဒီးဘျီဒုလီၤ ယကက့ၤဆှၢန့ၢ်ပှၤလီၤနီၤ ပှၤကဘၣ်ဘှီဒီးမတၤဒ်ဒီး ယဲနာ်ယကအိၣ်ဘှံးအိၣ်သါဒီး ယက့ၤအီၣ်ဝဲလၢမံၤမတၤဘျီအံၤ အီၣ်ထဲကိၣ်ယိၤဒုဘၣ် အီၣ်တကဲးဘၣ်နီၤ တကွံသၣ်ခံဖျၢၣ်ဒီးကိၣ်တဘိၣ်ဒီး နဆိကမိၣ် ကန့ၢ်ကဒါဒီး 2 နၣ်ရံၣ် 3 နၣ်ရံၣ်ဒုတူၢ်န့ၣ်ဒဲးနီၤ. တၢ်လၢမုၢ်ဂီၤတအီၣ်မ့ၤနီတထံၣ်ဘၣ် လၢမနၤလံအီၣ်မ့ၤ မ့ၢ်တဲတၢ်ကတိၤ ကဲ လဲၤနၤဒီးတဝီကဒီးလီၤနီၤ ဒီပုၢ်ဒီဝဲၢ်သ့ၣ်နီၤ. မၤတဘိဒီးနီၤ ဒီပုၢ်ဝဲၢ်သ့ၣ် အိၣ်ဘှံးဝံၤဒီးဟဲလီၤဒီး ကဲထီၣ်လံတဘိ အိၣ်ဘှံးအိၣ်သါအီၣ်ကိၣ်တဘိ တကွံသၣ်ခံဖျၢၣ်ဝံၤဒီးဟဲလီၤဒီး ယါဒီးညါစီၤက့တဘိဒီးလံ. ကယတဲယတခးလီၤ ပှၤတဲဘၣ်လၢနတခး ဘၣ်ခးကဒီးနီၤ. ဘိန့ၣ် ဖးန့ၢ်တၢ်ဘိ ပှၤကံ ပှၤကံ ပှၤကံဖးန့ၢ်လီၤ ပှၤကံဖးန့ၢ်လီၤဝဲ ဘိလၢဝိၢ်ခံဘိတသ့ၣ်ညါဝဲ ပှၤဟ့ၣ် ယူၤအဒံၣ်ကလီၤတဲ အယၤသံ ဒီပုၢ်ဝဲၢ်သ့ၣ်နီၤ ဖးန့ၢ် ဝဲ ထံဝဲ ဝဲ ဝဲဒၣ် န့ၣ်ညါပှဲၤလီၤ ဒီမုၢ်နီၢ်ကီၢ်သ့ၣ် ညါယကပတုာ်တၢ်ခးပှဲၤလီၤ ယကက့ၤဂီၤဟ့ၣ်လီၤပှၤလီၤနီၤ. ပထံၣ်တၢ်လၢပှၤဟံၣ်နီၤ ယလဲၤဟ့ၣ်လီၤပှၤလီၤနီၤမး. ဟဲတုၤလံနီၤ ဒီပုၢ်ဒီဝဲၢ်သ့ၣ် ဟဲတုၤလၢပှၤဟံၣ်လံ ဟ့ၣ်လီၤပှၤညၣ် ပှၤဟံၣ်ဖျၢၣ်မး ညၣ်တတဲ ညၣ်တတဲဖးန့ၢ်လီၤဝဲ ဟ့ၣ်လီၤပှၤဒိညၣ်တတဲလီၤ ဟ့ၣ်လီၤ ပှၤလဲၤကိးသ့ၣ်ဝဲဒၣ် ဟဲမၤညၣ် ဟဲမၤညၣ် ယဂၤလဲၤမၤန့ၢ်ညၣ် သံတၢ်ယၤ ပှၤတမၤညၣ်နီတဂၤယၤ ဟံးခဲလၢာ်လီၤ ဟံးခဲလၢာ်လီၤ ပှၤဟံးခဲလၢာ်လီၤ နမိၢ်ဘၣ်ကဟံးခိၣ်ယဟဲကၠီမး အီၣ်ဒီးပှၤကါလီၢ်ခံလံ ဟံၣ်လီၢ်ခံလံ အီၣ်ဒီးဟံၣ်လီၢ်ခံလံ အီၣ်ကသူအီၣ်ကသီဖျါ ထံၣ်ခဲလၢာ်လံ ခဲလၢာ်လီၤနီၤ ခဲလၢာ်လီၤ ညၣ်ခါန့ၣ်တဘၣ်ဟံးခဲလၢာ်လီၤ ဟဲကၠီခဲလၢာ်လီၤလံ အိၣ်တ့ၢ်ဂ့ၤ ဖါတံၢ်အဲၣ်ထူတၢ်တဘိလီၤ အိၣ်တ့ၢ်ဖါတံၢ်အဲၣ်ထူတဘိမး ညၣ်ဘၣ်ဖလူးဘိန့ၣ် တံၤဖိ သ့ၣ်ညါတံၤဖိကီး မ့ၢ်အီၣ်ဒီးဟံၣ်ဒီး မ့ၢ်ဆှီ ဆှီ မ့ၢ်မဲကမၤညၣ်လီၤ မ့ၢ်မဲကမၤညၣ်လီၤ တဘ့ၣ်ဘၣ်ခဲလၢာ်လီၤ နီၢ်ကဲးသ့ဧါ ခဲလၢာ်လီၤ ခဲလၢာ် ယဟဲကၠီဝံၤလံ ယဟးကၠီခဲလၢာ်ဘၣ်ဟးဃၢ လၢန့ၣ် မ့ၢ်တဲသရၣ်မုၣ်ဝံၤ နၢ်ပၢၢ်ဘၣ်ယဲ ယဟဲကၠီလၢအံၤ န့ၣ်တဘ့ၣ်ဘၣ် ဒီဒူၣ်လီၤ, အဝဲဒၣ်သရၣ်အီၤအ့ မၤဟံးလီၤ, သရၣ်အ့မၤဟံးလီၤ. ရီဝဲ, ရီဝဲ, မၤလၢတြီၢ် မၤလၢတြီၢ်. အဘ့ၣ်လၢကဲညၣ်ပျီမး, ညၣ်ဒီဒူၣ်, ဟံးန့ၢ် ဟံးန့ၢ်, အနၢ်တဂ့ၤ, ပီၢ်, မ့ၢ်ယခးတချံ, ခးတချံ, ခးတချံ. တြီကဘၣ်တြီခဲလၢာ်လီၤ. ဟံးအီၣ်ညၣ်လံ, ယဟဲဆါညၣ် ဟဲဆါညၣ်, ဟံးခဲလၢာ်, ပာ်တီၢ် ပာ်တီၢ်တဘ့ၣ်လီၤ ပာ်တီၢ်တဘ့ၣ်လီၤ ပာ်တီၢ် buffalo တဘ့ၣ်လီၤ, ပာ်တီၢ်, လၢတၢ်ဖီလာ် ညၣ်မိၢ်တၢ်ကိးလီၤ အိၣ်ဖဲန့ၣ်, ဝဲလဲၣ်, ညၣ်ကက့လီၤဝဲ, လၢညၣ်မိၢ်တၢ်ကိးလီၤ, န့ၣ်အိၣ်ခံဘ့ၣ် တၢ်ခါန့ၣ်အိၣ်ခံဘ့ၣ်, တၢ်ခါန့ၣ်အိၣ်ခံဘ့ၣ်, အိၣ်လၢတၢ်ဖီလာ်, ဒီးသ့ၣ်ညါသုတဲသုကအီၣ်သုမ့ၢ်ယခးရူဒီးယခးဝဲ, အီၣ်ခဲလၢာ်လီၤ အီၣ်ခဲလၢာ်လီၤ. တဘျီညါတဘၣ်လဲၣ် တခွဲလၢညၣ်လၢၤဘၣ် ကဘၣ်အိၣ်ဘှံးဂ့ၤ, ညၣ်အိၣ်ဒီးဒူၣ် ဟဲဆါညၣ် ဟဲဆါညၣ်, ခဲကၢသုဘၣ်ဟ့ၣ် ခဲကၢသုဘၣ်ဟ့ၣ်ယၤထံဒ့ ယကမၤဆီယကါဒံး, တၢ်ဘီအံၤ, အဝဲန့ၣ် တၢ်ဘိန့ၣ် အညၣ်လဲၤလဲၤလီၤန့ၣ်, တဘိလီၤကလဲၣ်, ဟံးန့ၢ်ဃီ ဟံးန့ၢ်ဃီ, ယက့ၤ ယမၤတကဲလၢၤဘၣ်ယဲ, ယက့ၤတၢၤလၢကျဲလီၤ. တၢ်ခါအံၤ အဝဲကျိဖီမး ကျိဖီမး တံၤဖိမး ကဲးရၣ်, ဟံးန့ၢ်ဃီနၤ ဟံးန့ၢ်ခဲလၢာ်နၤ ညၣ်မိၢ်, ဘၣ်ဟံးဝဲ ဘၣ်ဟံးဝဲ, စလိၣ်ကသ့ၣ်ဖး, န့ၣ် အိၣ်တၢ်ဖီလာ်တဲသု, မ့ၢ်ဝဲ မ့ၢ်ဝဲ, ဟံးခဲလၢာ်န့ၣ်, လၢာ်ဝဲ တလၢာ်ဝဲ ယဟးဟ့ၣ်ပှၤတဘၣ်ဘၣ်ယဲ, ဟံးန့ၢ်ခဲလၢာ်, အဒ်အံၤတဲညါဘၣ် အိၣ်အိၣ်ဘၣ်လဲၣ်, ညၣ်ခံဘ့ၣ်န့ၣ် က့ၤကၠီ သုတအီၣ်နီတဘျီ အီၣ်ဆၢကွၢ်, တၢ်ဘ့ၣ်န့ၣ် ဖါတံၢ်အဲၣ်ထူ, buffalo မး, အဝဲ ဖါတံၢ်အဲၣ်ထူ, ညၣ်မိၢ်, အိၣ်ခံဘိသၢဘိညါ, ဟံးအါထီၣ်ဒံး နတူၢ်ယဲအိၣ်, ဟံးဃီ, ဟံးဃီ ဟံးဃီ ဟံးခဲလၢာ်ဃီ, ဟံးဝဲ ဟံးဝဲ, ယခးဒီး, နီၢ်သကိးမုၢ်မဲ, မုၢ်မဲ မၤန့ၢ်ဃီတၢ်ခံဘ့ၣ်န့ၣ်, အဘဲကုညၣ်ခါ, ညၣ်ဖိခံဘ့ၣ်ယဲ, အိၣ်ခံဘ့ၣ်, ကဲ ဒီပုၢ်ဒီဝဲၢ်သ့ၣ် သ့ၣ်ညါန့ၣ် ဟဲကၠီညၣ်ဝံၤလံ, ပာ်ပတၢ်ဂ့ၤ တၢ်ဂီၤမူပှဲၤလီၤနီၤ တ့ၢ်လီၤတၢ်မူလၢခံဘ့ၣ်နီၤ, တၢ်ဘျုးတၢ်ဖှိၣ်လၢသုဟဲကွၢ်ဒိၣ်ကွဲးပတၢ်ဂီၤနီၤ, ယဆိၣ်ဂ့ၤသုကိးဂၤဒဲးနီၤ ဝဲဒၣ်မၤကတၢၢ်တၢ်မူပှဲၤလီၤ, ယမိၣ်သးမ့ၢ်ယစုနီၤခီၣ်ကနၤလၢ, တၢ်မူလၢခံဘ့ၣ်နီၤ ကဲ bye bye ကိးဂၤဒဲး.